နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီကအံၤ တဲဝဲသုးရ့ၣ် 11 ခိးခးပယီၤသုးကျိၤလၢဟဲထီၣ်တဖၣ် ပယီၤသုးသံဘၣ်ဒိအိၣ်ဝဲ ဒီးတၢ်မၤန့ၢ်ဃုာ်ဝဲသုးတၢ်ပီးတၢ်လီတနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ သုးရ့ၣ် 11 တၢ်တခါန့ၣ်လၢသုးက့လွံၢ်တကပၤ အသုဝဲအိၣ်ခိးခးဝဲဒၣ်ပယီၤသုးလၢအဟဲထီၣ်န့ၣ်ဒီး တဲဝဲပယီၤသုးဘၣ်ဒိ ဒီးသံဝဲဒၣ် ဝံၤဘျီန့ၣ်ဒီး အဝဲမၤန့ၢ်ဃုာ်ဝဲဒၣ်တၢ်ပီးတၢ်လီသ့ၣ်တဖၣ်, ပကွၢ်လၢတၢ်ဂီၤန့ၣ်ဒုး န့ၢ်ဝဲဒၣ်တၢ်တိတၢ်သၣ်တနီၤ ဒီးတၢ်ပီးတၢ်လီလၢအဂုၤအဂၤသ့ၣ်တဖၣ်တနီၤန့ၣ်လီၤ. တၢ်ကစီၣ်န့ၣ်ဒီး KIC ကွဲးလီၤဝဲဒၣ်ဖဲလါယနူၤအါရံၤ 13 သီ 2025 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်ဝဲကွဲးဝဲဒၣ်ကကအံၤ KNU ကီၢ်သူလ့ၤတၢ်ပၢဘျံးတဝဲၢ်ကီၢ်ရ့ၣ် တနီသရံၣ်ကီၢ်ဆၣ် ဟီၣ်ကဝီၤအပူၤ ဖဲလါယနူၤအါရံၤ 9 သီအနံၤ ဒီးအသီ 10 အနံၤန့ၣ် ပယီၤသုးကီၣ်ကးလၢဟဲထီၣ်ဆူ မိဒီးသ့ၣ်တဖၣ် တၢ်ဒုးကဲထီၣ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 11 တဖၣ် ဖဲသံခိသဝီအပူၤ ပယီၤသုးကီၣ်ကးတကပၤသံ ဘၣ်ဒိဘၣ်ထံးအိၣ်ဝဲအါ ဒီးတၢ်မၤန့ၢ်ဝဲသုးတၢ်ပီးတၢ်လီတနီၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လီၢ်န့ၣ်လၢသံခိ ယိၤကိးဝဲဒၣ် စံခီၣ်, တၢ်လၢစံခီၣ်န့ၣ် အိၣ်ဝဲဒၣ်လၢ ประจวบคีรีขันธ์ အတၢ်ပၢ နအိၣ်န့ၣ် လီၤဂာ်ဘၣ်ယၤတၢ်တတီၤန့ၣ် ကဲဝဲဒၣ်ယိၤကီၢ်တၢ်ဒ့ၣ်စၢၤအအံၣ်ကတၢၢ်လၢကီၢ်ကၠီၣ်တဲၣ်အတၢ်ပၢပူၤ, သဝီဖဲဖဲန့ၣ်န့ၣ် ယတဲဂ့ၤတံၤသကိးသ့ၣ်တဖၣ်တဘျီလံ, လၢယိၤဟးဖျိးသ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်စ့ၢ်ကီး လၢကညီကီၢ်တကပၤ ဖဲအ 9 သီဒီးအသီ 10 န့ၣ်ဒီး ပယီၤသုးဟဲထီၣ်ဝဲဒၣ် ဖဲတၢ်လီၢ်ဖဲန့ၣ်န့ၣ် အဃိန့ၣ်ဒီး အဝဲကညီတၢ်ထူၣ်ဖျဲးသုးမုၢ်ဒိၣ်အိၣ်ခိးခးအသုဝဲန့ၣ်လီၤ. တၢ်ကစီၣ်ကွဲးဒီးဆူမဲာ်ညါတဲဝဲ ပယီၤသုးကီၣ်ကးလၢဟဲထီၣ်ဆူမိဒီးတဖၣ်အံၤ မ့ၢ်လၢ KNLA သုးရ့ၣ် 11 တၢ်ပၢၢ်ဆၢသုးဖးဖှိၣ်ခိးခးအဝဲသ့ၣ်လၢကျဲဘၢၣ်စၢၤအဃိ ပယီၤသုးကီၣ်ကးတကပၤသံ ဘၣ်ဒိဘၣ်ထံးဝဲအါ အသိးတၢ်မၤန့ၢ်ဃုာ်ဝဲဒၣ်ပယီၤသုး အပှၤတၢ်စုကဝဲၤကျိချံပှၤသၣ်သ့ၣ်တဖၣ်တနီၤအဂ့ၢ်န့ၣ် တနီသရံၣ်ကီၢ်ဆၣ် ပှၤဘၣ်မူဘၣ်ဒါ ပဒိၣ်စီၤထံဝါစံးဝဲဒ်အံၤန့ၣ်လီၤ. အဝဲန့ၣ်ဒီး အိၣ်ဃုာ်စ့ၢ်ကီးဝဲဒၣ်ဒီးတၢ်ဂီၤ လၢမၤန့ၢ်ပယီၤအတၢ်ပီးတၢ်လီမတၤဒုးလဲၣ်သ့ၣ်တဖၣ် အဃိန့ၣ်ဒီး ပကလဲၤကနၣ်ပၠးကွၢ် လၢပဒိၣ်စီၤထံဝါ အဝဲပာ်ဖျါထီၣ်ဝဲဒၣ် ကကအံၤ တဲဝဲပယီၤသုးလၢအဟဲထီၣ်တဖၣ်န့ၣ် သုးရ့ၣ် 11 သုးပာ်ဖှိၣ်ခိးခးဝဲအဃိ ပယီၤသုးအပှၤဘၣ်ဒိဝဲအါအါဂီၢ်ဂီၢ် ဒီးဘၣ်သံဝဲအိၣ်လီၤ. ပယီၤအပှၤလၢသံတနီၤန့ၣ် ခူၣ်လီၤဘၢဝဲဒၣ် ဖဲတၢ်ဒုးပျီပူၤအိၣ်ဝဲလီၤ. ဒီးက့ၤစိာ်ဝဲအပှၤသ့ၣ်တဖၣ်အိၣ်စ့ၢ်ကီးလီၤ. မ့ၢ်လၢပယီၤသုးအပှၤသံဘၣ်ဒိအါအဃိ တၢ်ဖိတၢ်လံၤတနီၤက့ၤစိာ်ဝဲတန့ၢ်ဘၣ်မ့ၢ်နီၤ, အပှၤလၢအသံတဂၤစ့ၢ်ကီးက့ၤစိာ်ဝဲ န့ၢ်ဘၣ်အဃိ တၢ်မၤန့ၢ်ဝဲ ကျိတခိၣ် ဃုာ်ဒီးတၢ်ဖိတၢ်လံၤအဂၤ ဒ်အမ့ၢ်ကျိချံပှၤသၣ်မ့ၢ်ဂ့ၤ, ကျိဆၣ်ဒၢမ့ၢ်ဂ့ၤ, တၢ်မၤန့ၢ်ဝဲဒ်တၢ်ပာ်ဖျါထီၣ်အသိးန့ၣ်လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်တခါအံၤ KIC သံကွၢ်ဝဲဒၣ်လိၤလိၤ ဆူပဒိၣ်စီၤထံဝါ ပှၤဘၣ်မူဘၣ်ဒါအိၣ်လၢန့ၣ်တကပၤ အဝဲပာ်ဖျါထီၣ်ဝဲဒၣ် လၢတၢ်ဒုးတၢ်ယၤန့ၣ်ကဲထီၣ်ဝဲ အဃိသတးဒီးမၤန့ၢ်ဝဲဒၣ် တၢ်စုကဝဲၤ ဒ်သိးဒီးယဖးပၠးဖဲမုၢ်ကၢၢ်န့ၣ်လီၤ. အဝဲကွဲးကဒီးဝဲဒၣ်ကကအံၤ တဲဝဲလၢန့ၣ်အမဲာ်ညါ ပယီၤသုးကီၣ်ကးသ့ၣ်တဖၣ်အံၤ ခီဖျိတၢ်ခိးခးအဝဲသ့ၣ်လၢကျဲဘၢၣ်စၢၤအဃိ ဘၣ်သံဝဲကအိၣ်အဂၤ 10 အဂ့ၢ်န့ၣ် ကွဲးကလုၢ်တၢ်ကစီၣ်ပာ်ဖျါဝဲဒၣ်အသိး ဖဲလါယနူၤအါရံၤအသီ 10 အနံၤန့ၣ် တၢ်ဒုးကဲထီၣ်ကဒီးဝဲစးထီၣ်လၢဂီၤအနၣ်ရံၣ် 10 တုၤဟါခီ 5 နၣ်ရံၣ်အိၣ်ဝဲဘၣ်ဆၣ် မ့မ့ၢ်လၢပယီၤသုးတၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါအီၤဒံးဘၣ်န့ၣ်လီၤ. အဝဲန့ၣ် တၢ်ကစီၣ်လၢန့ၣ်တကပၤဒ်အမ့ၢ်ကွဲးကလုၢ်သနာ်က့ အဝဲဒၣ် ထုးထီၣ်ပာ်ဖျါဝဲဒၣ်တၢ်အိၣ်သးသ့ၣ်တဖၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ်ဒ်န့ၣ်အသိး ပယီၤသုးကီၣ်ကးအံၤ တကီၢ်ခါခဲအံၤန့ၣ် အိၣ်ဒံးဝဲဒၣ် ဖဲသံခိသဝီပူၤ တၢ်သူၣ်ထီၣ်တဖၣ်အဖီလာ် ဒီးကတီၢ်ခဲအံၤ အပှၤသ့ၣ်တဖၣ် နီၣ်ဂံၢ်ကအိၣ် 80 ဒီး 90 အဘၢၣ်စၢၤ, ဒီးခီဖျိလီၢ်ကဝီၤတၢ်ပၢဆှၢသုးသ့ၣ်တဖၣ် လဲၤတ့ၢ်လီၤဝဲ drone မ့ၣ်ပိၢ်အဃိ ပယီၤသုးအပှၤသ့ၣ်တဖၣ်သံဘၣ်ဒိဘၣ်ထံးအိၣ်ဝဲ, ဒီးအပှၤလၢဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီး က့ၤဆှၢလီၤကဒါက့ၤဝဲဒၣ်ဆူဘျံးဝ့ၢ်အိၣ်ဝဲအဂ့ၢ်န့ၣ် ပဒိၣ်စီၤထံဝါစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲဒၣ်ဒ်သိးဒီးတၢ်ကစီၣ်ကွဲးဝဲဒၣ်အသိး တဲဝဲပယီၤသုးသ့ၣ်တဖၣ်န့ၣ် အဝဲအိၣ်ဒံးဒၣ်လၢသံခိသဝီပူၤလီၤ. ဒီးတၢ်တခါအံၤန့ၣ်လၢ အဝဲ Transborder News နာ်က့ကွဲးလီၤစ့ၢ်ကီးဝဲဒၣ် တဲဝဲဒၣ်လၢယိၤဟးဖျိးအသဝီ ဖဲန့ၣ်န့ၣ်ဒီးပှၤတဲဝဲ ယိၤဟးဖျိးသ့ၣ်တဖၣ်န့ၣ် အသုဝဲဘၣ်ယိၣ်ဘၣ်ဘှီတၢ်မး လၢတၢ်ဒုးတၢ်ယၤသ့ၣ်တဖၣ်ကဲထီၣ်အသိးန့ၣ်ဒီး ဘၣ်ယိၣ်ဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် ကလဲၤဒွဲၣ်ဘၣ်ဖုးအသုဝဲဟံၣ်ဒွဲၣ်ဟံၣ်န့ၣ် တမ့ၢ်တၢ်နီတမံၤဘၣ်. တဲဝဲဒၣ်ခီဖျိလၢ ပယီၤသုးသ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢပှၤဒၢးပူၤပှၤလီၢ်ပူၤ အဃိန့ၣ်ဒီး ဘၣ်ယိၣ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်ကလဲၤဒွဲၣ်အူစံၣ်ကွံာ်ဝဲဒၣ်ပယီၤသုးသ့ၣ်တဖၣ် အဃိန့ၣ် သုဝဲနာ်က့ဘၣ်ယိၣ်ဝဲဒၣ်လၢအဒၢးကအူအီၣ်က့ၤတဲဝဲ ဒီးမၤတဘၣ်ဘၣ်တၢ်တခါအံၤ ပှၤမ့ၢ်ဒွဲၣ်ဘၣ်ဖုးသၢပျၢၤဒီး ပယီၤန့ၣ်လီၢ်ကျဲဒိၣ်ဘၣ်လၢကဘၣ်စံၣ်စဲဃဲၤ အဃိသတးဒီးန့ၣ်ဒီး ပှၤသံခိ သဝီယိၤဟးဖျိးသ့ၣ်တဖၣ်ပျံၤတၢ်ရၣ်နီၤ ဘၣ်ယိၣ်ဝဲဒၣ်လၢကီၢ်သူလ့ၤကလဲၤဒွဲၣ် ကလဲၤဒွဲၣ်စံၣ်ပယီၤကကန့ၣ်မးနီၤ. ဝံၤလီၤတၢ်ကစီၣ်ကွဲးကဒီးဝဲတဲဝဲပယီၤသုးကျိၤလၢဟဲထီၣ်ဆူမိဒီး ဒီးတၢ်ခိးခးအီၤအံၤန့ၣ် မ့ၢ်ပယီၤသုးကျိၤပာ်ဖှိၣ်သ့ၣ်တဖၣ်န့ၣ်လီၤ. သုးကျိၤအဝဲအံၤန့ၣ် စးထီၣ်လၢအပူၤကွံာ်လါ December 18 သီအနံၤအခါလံၤလံၤန့ၣ် ဟူးဂဲၤမၤဝဲတၢ်ထီၣ်ဒုး လၢကဟဲထီၣ်တိစၢၤမၤစၢၤဝဲ အီၣ်တခိၣ် အဒုးယၤကျိၤ လၢအိၣ်မိဒီးကျဲအံၤ အဂီၢ်အဂ့ၢ်န့ၣ် ပှၤဘၣ်မူဘၣ်ဒါလၢအိၣ်တၢ်မဲာ်ညါတဂၤ စံးဝဲအသိးသ့ၣ်ညါဘၣ်န့ၣ်လီၤ. တဲဝဲဒၣ်ပယီၤသုးလၢဟဲဟူးဂဲၤဖဲအံၤသ့ၣ်တဖၣ်န့ၣ် လၢအပူၤကွံာ်သ့ၣ်တဖၣ်အသုဝဲ အိၣ်ဒီးတၢ်စံၣ်လိထီၣ်အသး မဒုမတၤလၢကဟဲတိစၢၤမၤစၢၤတၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ်တဲဝဲလၢန့ၣ်အဃိ ပယီၤသုးကျိၤလၢအဟဲထီၣ်သ့ၣ်တဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ပၢဆှၢသုးပာ်ဖှိၣ်တြီဆၢခိးခးဝဲလၢကျဲ ဘၢၣ်စၢၤ ခိးထုးဝဲပယီၤသုးသိလ့ၣ်ဒီးမ့ၣ်ပိၢ် ဟူးဂဲၤလဲၤတ့ၢ်လီၤဝဲ drone မ့ၣ်ပိၢ် ဒုးယၤတၢ်ဟူးတၢ်ဂဲၤဒ်န့ၣ်သ့ၣ်တဖၣ် မၤဝဲအိၣ်ဝဲခဲအံၤခဲအံၤ, ဒီးပယီၤသုးအံၤ ကလဲၤတုၤလၢကီၢ်ဆၢမိဒီးကျဲအဂီၢ် တၢ်ဒ့ၣ်စၢၤအိၣ်တ့ၢ်ဒံးအမံၤလၢ 20 ဘျဲၣ်အဂ့ၢ်န့ၣ် ပဒိၣ်စီၤထံဝါ စံးအါထီၣ်ဝဲန့ၣ်လီၤ. အတၢ်န့ၣ်ဒုး မ့မ့ၢ်ကန့ၣ်န့ၣ် အသုဝဲအဲၣ်ဒိး ဟဲဒိၣ်စိဝဲဒၣ်လၢလီၢ်ကဝီၤဖဲန့ၣ် ဝံၤဘျီန့ၣ်ဒီး အတၢ်တိာ်ပာ်န့ၣ် ကဟဲတုၤဝဲဒၣ်လၢထံဆၢကီၢ်ဆၢ တဲဝဲဘၣ်ဆၣ်သနာ်က့အတၢ်န့ၣ် ကအိၣ်ဒံးအမံၤလၢ 20 ဘျဲၣ်ညါ တဲဝဲဒၣ်ကန့ၣ် အဃိန့ၣ်ဒီး ဟဲဝဲဒၣ်တတုၤနီတခီၣ်လၢၤဘၣ်. ခီဖျိလၢကညီသုးသ့ၣ်တဖၣ်အိၣ်ခိးခး အိၣ်ခိးမၤတံာ်တာ် အသုဝဲသ့ၣ်တဖၣ်လၢကျဲဘၢၣ်တီၤန့ၣ်လီၤ. အဃိန့ၣ်ဒီး မ့ၢ်ကဒီးဝဲဒၣ်မူဒါ ဖးဒိၣ်တခါ လၢကညီတၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် လၢကဘၣ်ကၢၤဃာ် ဟီၣ်ကဝီၤဖဲန့ၣ်သ့ၣ်တဖၣ် ဘၣ်မနုၤဃိသတးလဲၣ် ပယီၤဟဲထီၣ်ဝဲဒၣ်မ့ၢ်န့ၢ်န့ၣ်ဒုး လီၤတံၢ်လီၤ. အသုဝဲသ့ၣ်တဖၣ်န့ၣ် ကဒိၣ်စိလၢလီၢ်ကဝီၤဖဲန့ၣ် ဝံၤဘျီန့ၣ်ဒီး တၢ်ကီတၢ်ခဲကကဲထီၣ်ဝဲဒၣ် လၢပပှၤကလုာ်ပှၤကညီသ့ၣ်တဖၣ် လၢတၢ်ဃ့ၢ်ထီၣ်တၢ်ဟးလီၤ တၢ်စံၣ်ထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ ပပှၤတကပၤသနာ်က့ အသုဝဲမၤမူဒါလၢလၢပှဲၤပှဲၤက့လီၤ. ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး လၢတၢ်လၢတၢ်ဒုးတၢ်ယၤန့ၣ် ဒုးတမ့ၢ်တၢ်ဘီၣ်တၢ်ညီနီတဘျီဘၣ်. မ့ၢ်တၢ်ကီတၢ်ခဲ မ့ၢ်တၢ်ဟ့ၣ်လီၤသွံၣ်ထံကပၢၤကဝါသးသမူလီၤ. အဃိန့ၣ်ဒီး အသုဝဲသ့ၣ်တဖၣ်မၤမူဒါဂ့ၤဒိၣ်မး ပထံၣ်ဘၣ်လၢသုးရ့ၣ် 11 အံၤဒုး တၢ်ကစီၣ်ဟးထီၣ်ထီဘိလီၤ. လၢအသုဝဲခိးပၢၤပယီၤမးမးလီၤ ခးထီဘိ ဟဲထီဘိ ခးထီဘိလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပသုးရ့ၣ်တရ့ၣ်စ့ၢ်ကီး လၢပပာ်ကဖၢလၢသးလၢအသုဝဲသ့ၣ်တဖၣ်ဖီခိၣ်ဒိၣ်မး, ခီဖျိလၢအသုဝဲသ့ၣ်တဖၣ်ဟူးဂဲၤဝဲဒၣ်လၢဒုးယၤတကပၤ ဆူၣ်ဆူၣ်မၤမူဒါလၢလၢပှဲၤပှဲၤ အဃိန့ၣ်ဒီး ပစံးဘျုးစံးဖှိၣ်ဘၣ် အသုဝဲသ့ၣ်တဖၣ်ဃုာ်ဒီးခိၣ်နၢ် ပှၤလၢအဘၣ်ထွဲအသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်လၢကွဲးဃာ်ဝဲဒၣ် ခီဖျိလၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ်ဒီး ပကတဲတ့ၢ်မးလၢဒုၣ်ဒါသနာ်က့ အတၢ်ကဟဲဃီၤဝဲဒၣ်လၢအံၤတကပၤ သနာ်က့ကဲထီၣ်တၢ်တံာ်တာ်ဘျးကဲလီၤ. အဃိန့ၣ်ဒီး အဝဲအံၤမ့ၢ်တၢ်ဂ့ၤလီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ်လၢဟံးန့ၢ်ဒီးဟဲဖးပျးကွံာ်က့ၤ တံၤသကိးသ့ၣ်တဖၣ်လၢတၢ်တနၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤထဲအံၤလီၤ. တၢ်ဘျုး.